န့ၣ်လၢအဂ့ၤနီၤ ဒီပုၢ်ဝဲၢ် ဂီၤမီၢ်တကိးကညီဖိကိးဒံကိးဂၤဒဲး ဒီးခိၣ်ဒီဘ့ၣ် စးထီၣ်လၢ မိၢ်ပၢ် ဖံဖုသရၣ်သမါ တံၤသကိး ခိၣ်နၢ် ဒီးဖိဒိၣ်ကၢ်လံၤသ့ၣ်တဖၣ် ယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးလီၤဝဲဒၣ်လၢမဟါတနံၤနီၤ လၢလါထီၣ် 6 သီ, တနံၤညါဃီ ကီၤလၤဝါလါထီၣ် 7 သီလံ. တၢ်ကစီၣ်ခိၣ်တီန့ၣ် ယအဲၣ်ဒိးဟဲတဲဒီးပဲာ်ထံနီၤဖး ဘၣ်မတၤဒ်လဲၣ်, အမ့ၢ်တၢ်ကဲထီၣ်သးလၢကီၢ်ပယီၤအပူၤ လၢအလီၤတထြုး လီၤတထြုး လီၤတထြုး ဒီပုၢ်ဝဲၢ်မ့ၢ်ကွၢ်လၢယချံၣ်ဒီးတၢ်ပဲာ်ထံနီၤဖးန့ၣ် ကထံၣ်ဘၣ် ကီၢ်ပယီၤတၢ်အိၣ်သးလၢအလီၤရၢဝဲဒၣ်ကိးမုၢ်နံၤဒဲး ဘၣ်ဃးလၢ ပဒိၣ်လၢပၢဆူၣ်ပၢစိးတၢ်ပကိးမးလၢ မီၤစိရိၤ ဒီး မ့ၢ်အီၤလၢ အပဒိၣ်ပပှၢ်သ့ၣ်တဖၣ်နီၤ. ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ် ပယီၤပဒိၣ်န့ၣ် လူၤဖီၣ်ဝဲဒၣ်ပှၤကီၢ်ပယီၤဖိလၢအလဲၤပှ့ၤဝဲဒၣ် condominium မ့ၢ်ဂ့ၤ, ထံဃီလၢယိၤကီၢ်သ့ၣ်တဖၣ်န့ၣ် အဝဲသ့ၣ်လူၤဖီၣ်ဝဲ ပကလဲၤကွၢ်လၢတၢ်ကစီၣ်စံးဝဲဒၣ်နီၤ, တၢ်ကစီၣ်တခါအံၤဟံးန့ၢ်လၢ สำนักข่าวชายขอบ အတၢ်ကစီၣ်ကွဲးလီၤဝဲဒၣ်နီၤ. ဒီးကွဲးလီၤဝဲဒၣ်ဒ်အံၤ လၢဝ့ၢ်တကူၣ်အပူၤန့ၣ်နီၤ တဲဝဲဒၣ်ဘၣ်တၢ်ဒုးအိၣ်ထီၣ်ဝဲဒၣ် escrow တၢ်ကၠီညါဝဲဒၣ်ဟံၣ်ဃီဒီး condominium သ့ၣ်တဖၣ်န့ၣ် ဒုးကဲထီၣ်ဝဲအသးဒီး ခီဖျိလၢပှၤမၤစံးဝါယဲမုၢ်ကျိၤဝဲၤကွာ် company တဖျၢၣ်လၢကီၢ်ပယီၤပူၤ ဒီးလၢယိၤကီၢ်တထ့သ့ၣ်တဖၣ်န့ၣ် ဖီၣ်လီၤစု ဒီးဒုးအိၣ်ထီၣ်ဝဲဒၣ်တၢ်ကၠီညါဝဲဒၣ်ဟံၣ်ဃီလၢယိၤကီၢ်သ့ၣ်တဖၣ် လၢဝ့ၢ်ဘီကီးအပူၤနီၤ ဘၣ်ဃးလၢ condominium ဒီး တဲဝဲဒၣ်နီၤ ဒုးအိၣ်ထီၣ်ဝဲန့ၣ် ဒ်သိးလၢကထုးန့ၢ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢအအိၣ်ဒီး ပကတဲမးလၢအအိၣ်ဒီးကျိၣ်ဒီးစ့နီၤ ကလဲၤပှ့ၤဝဲဒၣ် condo လၢဝ့ၢ်ဘီကီးအပူၤန့ၣ်လီၤ. တၢ်တခါအံၤန့ၣ်လီၤ တၢ်ဘျးဘၣ် မ့ၢ်အီၤလဲၣ် နၢ်ကုတလိၤဒိၣ်ဒိၣ်ဘၣ် ဒီးအဝဲမၢလီၤ အပှၤသုးဖိသံၣ်ဖိဒီး အပၢၤကီၢ်သ့ၣ်တဖၣ်လူၤကလၢာ်ကွံာ်ဝဲဒၣ်ပှၤသ့ၣ်တဖၣ်အံၤတထံၣ်ဃီဃီလီၤ. မ့မ့ၢ်ယိၤပဒိၣ်ဒီး ယိၤတထ့ဒီးတမၤဝဲနီတမံၤက့ဘၣ်နီၤ တၢ်ကစီၣ်ကွဲးဒ်န့ၣ်နီၤ. ဒီးတဲဝဲဒၣ် ပယီၤပဒိၣ်န့ၣ် လူၤဖီၣ်ဝဲပှၤသ့ၣ်တဖၣ်အံၤန့ၣ် ခဲလၢာ်န့ၣ် ယဲၢ်ဂၤလၢအဒုးအိၣ်ထီၣ်ဝဲဒၣ်တၢ်ကၠီညါဝဲဒၣ် ဟံၣ်ဃီဒီး condo သ့ၣ်တဖၣ်လၢဝ့ၢ်ဘီကီးအပူၤနီၤ. ဘၣ်မနုၤလၢလူၤဖီၣ်ဝဲလဲၣ်နီၤ စံးဝဲဒၣ်လၢဒုးဟးထီၣ်ဝဲဒၣ် ထံကီၢ်အကျိၣ်အစ့သ့ၣ်တဖၣ်ဆူကီၢ်အဂၤနီၤ. န့ၣ်ဖဲန့ၣ် တၢ်မၤဝဲတဘၣ် မၤဝဲတပူၤဘၣ်ဒီး ထံၣ်ဝဲဒၣ်လၢပှၤစ့အိၣ်စ့အါ ထံဖိကီၢ်ဖိစ့အိၣ်စ့အါလၢကလဲၤပှ့ၤတၢ်လၢဝ့ၢ်ဘီကီးအပူၤ ကလဲၤပှ့ၤအိၣ်က့ၤဟံၣ်အိၣ်က့ၤဃီ. ဘၣ်မနုၤလဲၣ် ဆၢကတီၢ်ခါအံၤန့ၣ်နီၤ ကၠီၣ်တဲၣ် သူတၢ်ကတိၤကိးဝဲ ทำให้ประชาชนพม่าไม่มั่นใจในความเป็นอยู่ของพม่า အဃိသတးန့ၣ် အဝဲဒၣ်နာ်န့ၢ်ဝဲဒၣ်ကီၢ်ပယီၤအတၢ်အိၣ်တၢ်ဆိးန့ၣ် တသ့ဘၣ်အဃိသတးန့ၣ် အဝဲဒၣ်ဆိကမိၣ်ဝဲထံကီၢ်တဘ့ၣ် မ့ၢ်ကအၢကသီထီၣ် မ့ၢ်ကတၢ်ဒုးတၢ်ယၤမ့ၢ်ကနးထီၣ်အဃိသတးန့ၣ် ပှၤလၢအကျိၣ်စ့အိၣ်န့ၣ် နီၢ်ပှ့ၤဝဲဒၣ် condominium သ့ၣ်တဖၣ် ဒီးဟံၣ်သ့ၣ်တဖၣ်လၢဝ့ၢ်ဘီကီးအပူၤ ဒွးဝဲလၢ နီၢ် မုၢ်တနံၤမ့ၢ်တၢ်အိၣ်ကဒုလၢအဝဲသ့ၣ်အဂီၢ် ဘၣ်ဆၣ်မ့ၢ် online န့ၣ် တအဲၣ်ဝဲဒၣ်ဘၣ်နၤ လူၤဖီၣ်ဝဲဒၣ်ဒံး လူၤဖီၣ်ဝဲတဲဝဲဒုးဟးထီၣ်ကွံာ် ထံကီၢ်အကျိၣ်အစ့ ထံကီၢ်အတၢ်ထူးတၢ်တီၤ လၢကီၢ်ပယီၤပူၤ လဲၤဟ့ၣ်လၢယိၤကီၢ်ပူၤ ပမ့ၢ်ကတဲမးန့ၣ် ယိၤန့ၣ် တသ့ၣ်ညါဖုးသ့ၣ်နီၣ်လီၤနသးဒံးနီၤ. ပှၤဝဲပှၤတအဲၣ်ဒိးဒုးဟးထီၣ်ပှၤကျိၣ်ပှၤစ့ဘၣ်နီၤ, ပှၤတအဲၣ်ဒိးအိၣ်ဃူနၤနီတဘျီဘၣ်. ဘၣ်ဆၣ်န့ၣ် နဲဒၣ်နအိၣ်ဃူအီၤခီဒီးအဘၣ်မး ခီဖျိလၢတၢ်ဟဲနုာ် ဒီး တၢ်ဆါတၢ်ပှ့ၤလၢကကဲဒိၣ်ထီၣ် အကန့ၢ်ဘျုးန့ၢ်ဖှိၣ်လၢယိၤကီၢ်အဂီၢ်အဘၣ်ကဒၣ်ယဲၢ်နီၤ. တၢ်လၢပယီၤန့ၣ် အဝဲ အတၢ်ဆိကမိၣ်န့ၣ် တူၢ်ဖြးဖြးလီၤဒီး အတၢ်ကွၢ်က့ၤလီၢ်ခံတအိၣ်လၢၤဘၣ်, ကွၢ်ထံကွၢ်ဆးတၢ်တအိၣ်လၢၤဘၣ်. ဒီးတၢ်လၢမ့ၢ် online လူၤဖီၣ်ဝဲဒၣ်န့ၣ်နီၤ ပှၤလွံၢ်ဂၤ တဲဝဲဒၣ်နီၤ ဖီၣ်ဝဲချုးန့ၣ် လွံၢ်ဂၤလံ အိၣ်ဒီးတဂၤန့ၣ် လူၤဖီၣ်ဝဲအဖၢမုၢ်လီၤ. အဝဲတဂၤခံဂၤအကျါန့ၣ် ဘၣ်ဃးဝဲဒၣ်လၢပှၤဒုးအိၣ်ထီၣ်တၢ်ကၠီညါ escrow နီၤ, escrow လၢ ကၠီညါဆါဟံၣ်ဆါဃီဒီးဆါခီဒိလၢဝ့ၢ်ဘီကီးပူၤ မၤသကိးတၢ်ဒီးယွၤသထ့သ့ၣ်တဖၣ် အဝဲ လၢအကျါအဝဲခံဂၤန့ၣ်နီၤ မ့ၢ်ဝဲဒၣ်ပှၤလၢအဆဲးလီၤမံၤ ဒီးမၤတၢ်အၢၣ်လီၤအီလီၤလၢ online ဒီး ဆှၢဃီၤဝဲကျိၣ်စ့ဆူယိၤကီၢ်သထ့အအိၣ် ဒီး ဒိးန့ၢ်ဘၣ် ဒ်သိးလၢကပှ့ၤဟံၣ်ပှ့ၤဃီန့ၣ်မး အခီပညီ X Pro အတၢ်ကၠီညါတခါအံၤလၢကီၢ်ပယီၤပူၤ လဲၤပှ့ၤလံ လဲၤပှ့ၤဝံၤလံန့ၣ် ဟ့ၣ်စ့ဖဲကီၢ်ပယီၤန့ၣ်လီၤ. ဘၣ်ဆၣ်နကဒိးန့ၢ် တဘၣ်လဲၤပှ့ၤလၢဝ့ၢ်ဘီကီးပူၤဘၣ်, ပှ့ၤလၢဝ့ၢ်တကူၣ်အပူၤန့ၣ်ဒီး နဒိးန့ၢ်ဘၣ်တၢ်လီၢ်တၢ်ကျဲဒီး အဝဲဒၣ်နဟံၣ်နဃီလၢဝ့ၢ်ဘီကီးပူၤန့ၣ်လီၤ. ဒီးတၢ်ကစီၣ်န့ၣ် ကွဲးဒီးဝဲဆူအမဲာ်ညါတဲဝဲဒၣ်ကအံၤ တၢ်ကမၣ်လၢပယီၤပဒိၣ်ဟ့ၣ်ဝဲဒၣ်ပှၤလၢ အကၠီညါမၤသကိးတၢ်ဒီးယိၤအသထ့ ဒီးပှၤလၢအပှ့ၤဟံၣ်ပှ့ၤဃီသ့ၣ်တဖၣ်န့ၣ် တဲဝဲဒၣ်တၢ်ကမၣ်န့ၣ် မ့ၢ်တၢ်ဆါတၢ်ပှ့ၤဟံၣ်ဃီလၢ တၢ်မၤကမၣ်ထံကီၢ်အတၢ်သိၣ်တၢ်သီလီၤ. တဘၣ်ကီၢ်ပယီၤအထံကီၢ်အတၢ်သိၣ်တၢ်သီဘၣ်. နကနၣ်ပၠးဝဲနီၤ ဒီပုၢ်ဝဲၢ်မ့ၢ်အလိၤနၤယၤ တၢ်လၢကဲထီၣ်သးန့ၣ်နီၤ အဝဲဒၣ်စံးဝဲဒၣ်လၢတလၢာ်တၢ်ခိတၢ်သွဲဘၣ်ဒီး ပယီၤပဒိၣ်န့ၣ် တဲဝဲဒၣ်ပဖီၣ်အဝဲသ့ၣ်ဝံၤန့ၣ် ပကဘၣ်က့ၤသမံသမိးအီၣ်အဝဲသ့ၣ် ဘၣ်မတၤဒ်လဲၣ် မ့ၢ်ပှၤလၢအဒုးဟးထီၣ်ထံကီၢ်အကျိၣ်အစ့ဒီး တဟ့ၣ်တၢ်ခိတၢ်သွဲလၢကီၢ်ပယီၤအပဒိၣ်ဘၣ်န့ၣ်လီၤ. နကနၣ်ပၠးကွၢ်နီၤ တၢ်အမၤဝဲအကျဲတအိၣ်နီတဘိလၢၤဘၣ် ဘၣ်ဒီးနဲၣ် ပှၤလဲၤထီၣ်လဲၤထီန့ၣ် ဘၣ်ဒီးအကွၢ်ဝဲတမုာ်ဘၣ်ဃးလီၤ တၢ်လၢ မ့ၢ် online တဂၤန့ၣ်နီၤ ဒီးတဲဝဲဒၣ်နီၤ တကးဒံးဘၣ်လၢဝ့ၢ်မဲဆီးအပူၤသ့ၣ်တဖၣ်န့ၣ် ဘၣ်တၢ်ကစီၣ်ပာ်ဖျါထီၣ်ဝဲ ဘၣ်တၢ်ဃုကွၢ်ထံကွၢ်ဆးဂီၤန့ၣ် ပှၤကီၢ်ပယီၤလၢအစ့အိၣ်ထံဆီၣ်တ့လီၤသ့ၣ်တဖၣ်န့ၣ် လဲၤပှ့ၤဝဲဒၣ်ဟံၣ်လၢဝ့ၢ်မဲဆီးအပူၤန့ၣ် အါဒိၣ်မး တမ့ၢ်လၢငါအိၣ်လၢၤဘၣ် ပှ့ၤတမျိုး နီၤ ဘၣ်မနုၤလဲၣ်န့ၣ် တနာ်န့ၢ်လၢတၢ်မုာ်တၢ်ခုၣ် လၢကကဲထီၣ်သးလၢကီၢ်ပယီၤပူၤဘၣ် တၢ်ဂၢၢ်တၢ်ကျၢၤတအိၣ်ဘၣ်. ပှၤတနီၤနီၤန့ၣ် ဆါကွံာ်အဟီၣ်ခိၣ်လီ ကန့ၢ်ဒိၣ်ဧါန့ၢ်ဆံးဧါ တသ့ၣ်ညါဘၣ် အဝဲဒၣ်ဂုာ်ဝဲဒၣ်လၢတၢ်ပူၤဖျဲးအလီၢ်အဃိသတးန့ၣ် ဟဲပှ့ၤဝဲတနီၤနီၤအကဲဝဲဒၣ် ห้องแถว နီၤ ပကတဲမး ห้องเช่า တၢးတဖျၢၣ်န့ၣ် အိၣ်ဝဲတကဆူး တကဆူး တကဆူး ဒီး တၢ်အီၣ်မ့ၤလီၢ် တၢ်မံလီၢ် တၢ်ဟးလီၢ်ခဲလၢာ်ခဲဆ့ဒီး ဟံၣ်မဲာ်ညါတစဲးဖိ လဲၤကဒီးတကဆူးန့ၣ် ကဲဝဲဒၣ်ဒီး ဒီးဂ့ၢ်ယဲန့ၣ်န့ၣ်မ့ၢ်နီၤ ဒီးပှၤကီၢ်ပယီၤဖိသ့ၣ်တဖၣ်န့ၣ် ဟဲနုာ်ဃီၤဝဲဒၣ်ပှ့ၤဝဲဒၣ် အါဒိၣ်မးလၢဝ့ၢ်မဲဆီးပူၤ ဒီးတကးဒံးဘၣ်နီၤ တဲဝဲတမ့ၢ်ထဲလၢဝ့ၢ်ဘီကီးပူၤဘၣ် လၢကီၢ်ရ့ၣ်တဘျုးဘ့ၣ်လၢအဘူးဒီးဝ့ၢ်မဲဆီးန့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်လၢအလဲၤမၤတၢ် အအိၣ်ဒီးကျိၣ်ဒီးစ့သ့ၣ်တဖၣ် လၢဝ့ၢ်ပူၤမ့ၢ်ဂ့ၤ ဒီးက့ၤဆါလီၤကွံာ်အတၢ်ထူးတၢ်တီၤမ့ၢ်ဂ့ၤန့ၣ် အဝဲဒၣ်ဃုထၢဝဲဒၣ်လၢအကဟဲ ဃ့ပူၤဖျဲးက့ၤအသးဒီး အိၣ်ဘၣ်ဝဲမုာ်မုာ်ခုၣ်ခုၣ်ဒီး တူၢ်ဘူၣ်တူၢ်ငါဘၣ်ဝဲဒၣ်ဒိးန့ၢ်ကျိၣ်စ့ မ့မ့ၢ်လၢကီၢ်ပယီၤပူၤန့ၣ် မ့ၢ်တၢ်လီၤပျံၤဝဲဒၣ်လၢအဝဲသ့ၣ်အဂီၢ်ကိးမုၢ်နံၤဒဲး တၢ်ကစီၣ်န့ၣ်ပာ်ဖျါဝဲဒ်န့ၣ်နီၤ. ဒီးမ့ၢ် online န့ၣ် အဲၣ်ဒိးဟ့ၣ်ပှၤတဂၤဂၤ ပှၤတဂၤလၢ်လၢ်န့ၣ် အတၢ်ကမၣ်န့ၣ်နီၤ တဲဝဲဒၣ် ဟ့ၣ်ဝဲဒၣ်သ့လၢကျဲအါဘိန့ၣ်လီၤနီၤ. အဲၣ်ဒိးဟ့ၣ်ဝဲတၢ်ကမၣ် ဟ့ၣ်ဝဲသ့လၢကျဲအါဘိ ပှၤလၢဟ့ၣ်ဝဲတၢ်ကမၣ်န့ၣ် အဝဲဒၣ်ပှၤမၤသကိးတၢ် တၢ်ကရၢကရိ company တခါအံၤ ကိးဝဲဒၣ်လၢ အူယီတူၢ် အူယီတူၢ် မ့ၢ်ပှၤတဂၤလၢ အဝဲဒၣ်ဆဲးကျိးဝဲဒၣ်ယိၤသထ့လၢတၢ်ဆါဟံၣ်ဆါဃီဒီးခီဒိ ဒီးကွဲမုာ်ဝဲဒၣ် ပှၤကီၢ်ပယီၤသ့ၣ်တဖၣ်န့ၣ် လၢဝ့ၢ်တကူၣ်အပူၤန့ၣ် ကလဲၤပှ့ၤဝဲ condominium လၢ ဝ့ၢ်ဘီကီးအပူၤန့ၣ်လီၤ. အဝဲန့ၣ် company လၢ အူမံတူၢ် အဝဲမၤတၢ် ပကလဲၤကွၢ်ဒီးဆူညါ တစဲးဖိဒီး မ့မ့ၢ်လၢ မင်းအောင်လှိုင် ဒ်မၤဝဲဒ်န့ၣ် ပကက့ၤကွၢ်ဒီးလၢ မင်းအောင်လှိုင် အ background တစဲးဖိ တချုးလၢ ပကတဲမးနီၤ အဝဲဒၣ်န့ၣ် တြီဒီးလူၤဖီၣ် တြီဒီးလူၤဖီၣ်ဝဲပှၤလၢအကျိၣ်အိၣ်စ့အိၣ်တစဲးဖိ ဟဲပှ့ၤဟံၣ်ပှ့ၤဃီ မ့ၢ်သ့ၣ်ညါဝဲဒၣ်လၢ အတၢ်ဟဲပှ့ၤခီဒိဧါလၢဟံၣ်ဖိတဖျၢၣ်ဖိဧါ တကဆူးဖိဧါလၢ ပတဲဒ်လဲၣ်လၢယိၤကီၢ်န့ၣ် အဝဲဟ့ၣ်ဝဲဒၣ်တၢ်ကမၣ်ဖီၣ်သမံသမိးဝဲဒီးအီၣ်လီၤဝဲဒၣ်န့ၣ်လီၤ. က့ၤကွၢ်က့ၤလၢ မင်းအောင်လှိုင် အ background တစဲးဖိ. ကဲ မ့ၢ်ကန့ၣ်ခီန့ၣ် မင်းအောင်လှိုင် န့ၣ် ပှၤကုၢ်ထီၣ်အခံကိးဖျါထီၣ်ဝဲဒၣ်နီၤ လၢတၢ်ကစီၣ် สำนักข่าว ชายขอบ တခါအံၤ ကွဲးဖျါထီၣ်ဝဲဒၣ်ဒ်အံၤ, မင်းအောင်လှိုင် အဖိမုၣ်ဒီးအဖိခွါန့ၣ် တဲဝဲအိးထီၣ်ဝဲဒၣ် company ဘၣ်ဃးလၢတၢ်ဆါခီဒိဒီးကဲဝဲဒၣ် ခီဒိအကစၢ်လၢဝ့ၢ်ဘီကီးအပူၤန့ၣ် အဖျၢၣ်ဒိၣ်မးန့ၣ်လီၤ. ဒီးပှ့ၤဝဲဒၣ် ဝဲဒၣ်တၢ်သူၣ်ထီၣ်လၢအလုၢ်အပှ့ၤဒိၣ်သ့ၣ်တဖၣ် ပှ့ၤဝဲဒၣ်ခီဒိ ဒီးကဲပှၤန့ၢ်ဘျုးတၢ်ဘၣ်ဃးလၢခီဒိ လၢတၢ်ဆါဟံၣ်ဆါဃီသ့ၣ်တဖၣ် အဝဲန့ၣ်မ့ၢ်ပှၤကဲဒိၣ်မးလၢကီၢ်ပယီၤပူၤ ဒီးလဲၤကဲဒိၣ်စ့ၢ်ကီးလၢဝ့ၢ်ဘီကီးပူၤလၢကဲသထ့နီၤ အဖိမုၣ်ဒီးအဖိခွါနီၤ, အဝဲန့ၣ် မင်းအောင်လှိုင် အဖိမုၣ် ဒီးအဖိခွါန့ၣ် ကဲဝဲဒၣ် ကစၢ် ပကတဲမးကဲသထ့ဖးဒိၣ်လၢအမၤဆါဟံၣ်ဃီဒီးတၢးသ့ၣ်တဖၣ်လၢဝ့ၢ်ဘီကီးပူၤနီၤ အမံၤအိၣ်သၣ်အိၣ်ကန့ၣ် ဘၣ်တၢ်ဃုသ့ၣ်ညါဝဲအီၤလၢ ကီၤလၤဝါတဂၤလၢအမၤသကိးတ့ၢ်လံတၢ်ဒီး NLD အ party လၢအဝဲကဲဝဲဒၣ်ပှၤဟ့ၣ်ကူၣ်ဝဲဒၣ် အောင်ဆန်းစုကြည် တဂၤန့ၣ် အမံၤဝဲဒၣ်လၢ Justice of Myanmar နီၤ တၢ်ကစီၣ်အသန့ တၢ်ကရၢကရိတခါအံၤနီၤ, တမ့ၢ်လၢပှၤမံၤဘၣ်တၢ်တခါအံၤနီၤ, အမ့ၢ်ဝဲဒၣ်ပှၤအီစထြ့လယါဖိတဂၤနီၤ, ဒီးဘၣ်တၢ်ဖီၣ်စ့ၢ်ကီးတဘျီဃီဒီး အောင်ဆန်းစုကြည်, ဘၣ်ဆၣ်ခဲအံၤန့ၣ်နီၤ က့ၤအိၣ်က့ၤဝဲဒၣ်ဒိးန့ၢ်ဘၣ်တၢ်သဘျ့ဒီး က့ၤအိၣ်က့ၤဝဲလၢအထံကီၢ်လံ, ဒီးကုၢ်ဖျါထီၣ်ဝဲဒၣ် မင်းအောင်လှိုင် အခံကိၢ်နီၤ, အဝဲအံၤန့ၣ် ကွဲးဝဲဒၣ် အောင်ပြန့်စု နီၤ အဖိခံဂၤ တၢတဂၤမံၤလၢ အောင်ပြန့်စု, ခံဂၤတဂၤန့ၣ် ခံထ့ထ့မီၤ အဖိမုၣ်ဒီးအဖိခွါဝဲအံၤန့ၣ် မ့ၢ်ဝဲဒၣ်ပှၤသထ့လၢ အလဲၤမၤတၢ်ဆါတၢ်ပှ့ၤလၢဝ့ၢ်ဘီကီးပူၤ ဘၣ်ဃးလၢဟံၣ်တၢးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤ ကၠီၣ်တဲၣ်ကိးဝဲ เป็นเจ้าของกิจการ เป็นเจ้าของคอนโดมิเนียมในกรุงเทพมหานคร အဝဲဒၣ်အံၤန့ၣ် မ့မ့ၢ်ပှၤကါဃၢၤန့ၣ် လူၤဖီၣ်ဝဲ အနီၢ်ကစၢ်ဃီန့ၣ် ဂုာ်ကျဲးစၢးပှ့ၤဝဲဒၣ်ဟံၣ် ပှ့ၤဝဲဒၣ်ဃီခီဒိ ဒီးလဲၤဘျၢလီၤဝဲကျိၣ် လဲၤဘျၢလီၤဝဲစ့ ဒီးအဟံၣ်အဃီလၢဝ့ၢ်ဘီကီးပူၤန့ၣ် အိၣ်ဝဲဒၣ်တဘျုးဖျၢၣ်ညါန့ၣ်လီၤ. အဝဲဒၣ်န့ၣ် မ့ၢ် မင်းအောင်လှိုင် အတၢ်ခူသူၣ်လၢပှၤတထံၣ်ဒံးဘၣ်, ဘၣ်တဘၣ် ပှၤတနီၤကထံၣ်ဘၣ်တၢ်ကစီၣ်လံနီၤ, ယဲဒၣ်ယပိာ်ထံၣ်တၢ်ကစီၣ်ဖဲမဟါအံၤဒီးတနံၤညါအံၤဃီဒီး ဟဲဖးလီၤတဲပၠးဂ့ၤဂ့ၤမီၢ်သကိးသ့ၣ်တဖၣ်နီၤ, ဒီး ပတဲယလဲၣ် ဂုၢ်တၢ်ဘျုးတၢ်ဖှိၣ်လၢအနီၢ်ကစၢ် ဘၣ်ဆၣ်သနာ်က့ ဖီၣ်ဝဲဒၣ်ပှၤထံဖိကီၢ်ဖိလၢ အအိၣ်ဒီးကျိၣ်စ့လၢကဃ့ပူၤဖျဲးသးဒီးကပှ့ၤဟံၣ်ပှ့ၤဃီသ့ၣ်တဖၣ်, အခီပညီန့ၣ် တအဲၣ်ဒိးဝဲလၢပှၤကါဃၢၤန့ၣ် လဲၤထီၣ်လဲၤထီနီတဂၤဘၣ်, ကဘၣ်အိၣ်လၢသုးအတၢ်ပၢဖီလာ်ကိးဂၤဒဲးလီၤ. မ့မ့ၢ်အဝဲဒၣ်တခီန့ၣ် ကျဲးစၢး မၢဝဲဒၣ်သူဝဲဒၣ်လၢအဖိမုၣ်မံၤ ဒီးအဖိခွါမံၤ လၢကဟဲမၤလဲၢ်မၤကၤဒီးကဟဲပှ့ၤဝဲတၢ်လီၢ်တၢ်ကျဲ အဝံသးစူၤနီၤ, ပှၤယူပူၤဖိကွံတစဲးဖိ, ဒီးလၢဝ့ၢ်ဘီကီးပူၤ ပမ့ၢ်ကွၢ်က့ၤဒီး အ background အတၢ်လီၢ်ခံန့ၣ် မင်းအောင်လှိုင် န့ၣ် မ့ၢ်ဝဲဒၣ် ပရ့ သီလစူလနိ အဖိလုၢ်ဖိတဂၤ, အစီၤပၤအပှၤဟ့ၣ်ကူၣ်ဟ့ၣ်ဖးတဂၤလၢအလဲၤပူၤကွံာ်လံန့ၣ် အဝဲကွၢ်လုၢ်ဖိဝဲဒၣ် မင်းအောင်လှိုင် စ့ၢ်ကီး, အဃိသတးန့ၣ် မင်းအောင်လှိုင် တၢ်တအိၣ်ဘၣ်တသ့ဘၣ်လၢယိၤကီၢ်ပူၤ မ့ၢ်ပှၤလၢဟံးစိဟံးကမီၤဒီး အဒၢးအလီၢ်လၢဘီကီးပူၤန့ၣ် ပှဲၤဖျၢၣ်လဲၣ်န့ၣ် ပတဲတဘၣ်ဘၣ် အိၣ်ဒၣ်ဃီ ဖဲအဖိမုၣ်ဒီးအဖိခွါန့ၣ်ဘၣ်န့ၣ် အဟံၣ်အဃီအတၢး အခီဒိမံၤန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်, လီၤလၢက့အကကွဲၢ်လၢ အကလီကလီသ့ၣ်တဖၣ် စ့တဖၣ်အံၤမ့ၢ်အလဲၤဟံးန့ၢ်ဝဲလၢလီၤ တၢ်သံကွၢ်အိၣ်ထီၣ်ဝဲ, ကဲ မ့မ့ၢ်ဒ်န့ၣ်န့ၣ် ပက့ၤကွၢ်က့ၤ မင်းအောင်လှိုင် စးထီၣ်ဖဲဟံးဂုာ်ဆူၣ်ဝဲဒၣ်တၢ်စိတၢ်ကမီၤ, ဂုာ်ဆူၣ်ဝဲတၢ်စိတၢ်ကမီၤခါန့ၣ် စးထီၣ်တုၤလၢခဲအံၤန့ၣ် အဝဲထုးထီၣ်ဝဲဒၣ်စ့ ကၠီၣ်တဲၣ် သုတၢ်ကတိၤ พิมพ์ธนบัตร အဝဲစဲးကျံးအါထီၣ်ဝဲစ့သ့ၣ်တဖၣ်န့ၣ် အနီၣ်ဂံၢ်န့ၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ် 30 ล้านล้าน 30 ล้านล้าน จ๊าด ပှၤကိးတဘၣ်လၢၤ မ့ၢ်တၢ်ခါအံၤ လၢအကဘီတကးလၢၤဘၣ်နီၤ, အကကွဲၢ် 30 န့ၣ် 300 ဒီး တဲဝဲဒၣ်, အကကွဲၢ် 30 န့ၣ်, အကကွဲၢ် 30 န့ၣ် သၢပူကဒီး, တၢ်အါတဘၢဘၢညါနီၤ, နကဲဒိၣ်ကဲထီသ့ဝဲသ့နီၤ. ကိးတဘၣ်လၢၤဘၣ်နီၤ, 30 ล้านล้าน, တမ့ၢ် 30 ล้าน ဘၣ်, မ့မ့ၢ် 30 ล้าน န့ၣ် အကကွဲၢ် 30 လီၤ. အဝဲဒၣ်အံၤ 30 ล้านล้าน န့ၣ် အကကွဲၢ် 30 သၢကးမးတကးဘၣ်, တဲဒၣ်ကမၣ်စဲးဖိမ့ၢ်ကီၢ်နီၤ. အကကွဲၢ် 30 န့ၣ်, 30 30 30 30 စံးဒၣ်န့ၣ် လၢအကကွဲၢ်ပၠးဒံး, ကိးတဘၣ်လၢၤဘၣ်. တၢ်ကစီၣ်ဒုးပာ်ဖျါထီၣ်ဝဲဒ်န့ၣ်, ဒီးမ့မ့ၢ်လၢ အောင်ဆန်းစုကြည် ထီၣ်ဖီၣ်တၢ်မၤဒီးပၢထံပၢကီၢ်ခါန့ၣ် ထုးထီၣ်အါထီၣ်ဝဲဒၣ်စ့, စဲးကျံးအါထီၣ်ဝဲစ့န့ၣ် အကကွဲၢ် 3000 နီၤ, ဟဲ 3000 လီၤ. မ့မ့ၢ်မ့ၢ် online မၤဝဲန့ၣ် အပူလၢကယၤလၢ အောင်ဆန်းစုကြည် အဖီခိၣ်ညါ, ပတဲမးဒၣ်ပယီၤဒီးပယီၤဒ်သိးသိးမး. ပမ့ၢ်ကွၢ်က့ၤ ပဲာ်ထံနီၤဖးတစဲးဖိနီၤ, တၢ်လၢစ့ကျိၣ်သ့ၣ်တဖၣ်လၢနကစဲးကျံးအါထီၣ်န့ၣ် တမ့ၢ်လၢနကစၢ်တၢ်ဘၣ်သးအၢ ကီၢ်ပယီၤ ဘၣ်သးဒိအါထီၣ်စ့လီၤ, စဲးကျံးအါထီၣ်စ့လီၤ. အတညီယၤန့ၣ်ဘၣ်, ကဘၣ်န့ၢ်တၢ်ခွဲးတၢ်ယာ်လၢထံကီၢ်ဂၤနီၤ, ဟီၣ်ခိၣ်ဒီဘ့ၣ်အတၢ်စဲးကျံးစ့န့ၣ် အအိၣ်တၢ်လီၢ်တတီၤလီၤ ဒီပုၢ်ဝဲၢ်သ့ၣ်နီၤ. မ့မ့ၢ်လၢအစ့ၣ်န့ၣ် ကအိၣ်တတီၤ, ဒီးလၢဟီၣ်ခိၣ်ဒီဘ့ၣ်န့ၣ်အိၣ်တတီၤ. အဃိသတးန့ၣ် နဘၣ်တီၣ်ထီၣ်တၢ်ဂ့ၢ်တၢ်ကျိၤခီဖျိလၢ မုၢ်ကျိၤဝဲၤကွာ်တၢ်သူအီၣ်စွဲအီၣ်စ့ အလိၣ်ဒံးဝဲလၢကီၢ်ပယီၤပူၤအဃိသတးန့ၣ် ယကစဲးကျံးအါထီၣ်ဝဲဒၣ်စ့ပၠးန့ၣ် ကဘၣ်အိၣ်လၢဟီၣ်ခိၣ်ဒီဘ့ၣ်အတၢ် control နီၤ. အဃိသတးန့ၣ် နတီၣ်ထီၣ်ဝံၤဘျီန့ၣ်နီၤ ပှၤကစဲးကျံးန့ၢ်နၤန့ၣ် အမဲာ်ဖံးကိးဝဲဒၣ်နီၤ, တၢ်တီလီၤစ့တစဲးဒီး တၢ်ထူးလီၤဝဲဒၣ် စ့ပယီၤလီၤ. ဖျါထီၣ်လၢဆူၣ်ဖးကျံအဂီၤဒီး ပှၤတဂၤဂၤအဂီၢ် အကဲထီၣ်လၢလံာ်ပယီၤန့ၣ် အဝဲဒၣ်န့ၣ် ဘၣ်လဲၤအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အတၢ်စဲးကျံးအစ့လီၤ. အဃိသတးန့ၣ် အမၤဝဲသ့လၢကျဲမတၤဒုလဲၣ်ဒုးသ့ၣ်ညါဘၣ်. ဘၣ်ဆၣ်သနာ်က့ အစ့ပှ့ၤလီၤဝဲဒၣ်ကွ့ၢ်ကွ့ၢ်နီၤ. တမ့ၢ်လၢအိၣ်လၢကစၢ်ကီၢ်ဒီး ဘၣ်သးတ့ထီၣ်ဒီးတ့ထီၣ်ညီ အတန့ၢ်ဘၣ်တၢ်တခါအံၤနီၤ. အဝဲဒၣ်ဘၣ်မ့ၢ်လၢ မုၢ်ကျိၤဝဲၤကွာ်စ့ အတၢၣ်ဖးဒိၣ်အတၢ် control အဖီလာ်န့ၣ်မးန့ၣ် အၢၣ်လီၤန့ၢ်နၤမးန့ၣ် အဝဲဒၣ်န့ၣ် နတၢ်ခွဲးတၢ်ယာ်လၢနကထုးအါထီၣ်စ့လၢထံကီၢ် အဒိယိၤကီၢ်မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤ အသ့ဝဲဒၣ်န့ၣ်လီၤ. တၢ်တခါအံၤန့ၣ် အမၤသးဒ်န့ၣ် နကွၢ်ပကနၣ် နၢ်ဟူဘၣ်စ့တိာ်စ့တိာ်လၢဟးထီၣ်နီၤ. အဃိန့ၣ် ပှၤတဒူၣ်န့ၣ် ပတဲမး အတၢ်စဲးကျံးစ့တဖျၢၣ်န့ၣ် တမ့ၢ်အတူာ်ဘၣ် အတၢ်ဘါကဒၣ်ယၢၤ ဘၣ်ဆၣ်သနာ်က့နီၤ, အတအိၣ်လၢဟီၣ်ခိၣ်ဒီဘ့ၣ်အတၢ် control ဘၣ်န့ၣ် အဝဲကဲထီၣ်ဝဲစ့တိာ်န့ၣ် အနီၣ်ဂံၢ်နီၣ်ဒွးဒီးလီၤဂာ်ဝဲဒၣ် စ့လၢပသူအီၣ်ညီနုၢ်အီၤကိးမုၢ်နံၤဒဲး. အဃိသတးန့ၣ် ဘၣ်တၢ်မၤအါထီၣ်အဃိသတးန့ၣ် အဝဲဒၣ်ကဲထီၣ်ဝဲစ့တိာ်လၢအတဘၣ်တၢ်သိၣ်တၢ်သီတလၢာ်တၢ်ခိတၢ်သွဲဘၣ်. အဃိသတးန့ၣ် ပှၤကိးဝဲဒၣ်လၢစ့တိာ်န့ၣ်လီၤ ဒီပုၢ်ဝဲၢ်သ့ၣ်နီၤ. ဒီးမ့ၢ် online မၤတၢ်တခါအံၤန့ၣ်ဒုး ဒီပုၢ်ဝဲၢ်သ့ၣ်နီၤ ပှၤလၢအကတိၤစဲထီၣ်လၢပယီၤကျိာ်မ့ၢ်သ့, လၢပယီၤကျိာ်မ့ၢ်သ့ ဒီးလၢကီၤလၤဝါကျိာ်မ့ၢ်သ့န့ၣ် ဝံသးစူၤဟဲထီၣ်ပာ်ဖျါအါထီၣ်ဝဲတက့ၢ်. မ့ၢ် online န့ၣ် ဖီၣ်ဝဲဒၣ် ပှၤလၢအပှ့ၤဟံၣ်ပှ့ၤဃီလၢယိၤကီၢ် ပှ့ၤခီဒိလၢယိၤကီၢ် ဘၣ်ဆၣ်သနာ်က့ အဖိမုၣ်ဒီးဖိခွါန့ၣ် မ့ၢ်ဝဲပှၤပှ့ၤဆါဟံၣ်ဒီးခီဒိလၢဝ့ၢ်ဘီကီၢ်ပူၤလၢအမ့ၢ်သထ့ခံဂၤလၢ ဒီးအဟံၣ်အဃီန့ၣ်အိၣ်ဝဲလၢဝ့ၢ်ဘီကီၢ်ပူၤန့ၣ် အါဒိၣ်မးန့ၣ်လီၤ. ပာ်ဖျါထီၣ်ကုၢ်ထီၣ်စၢၤခံ, အအံၤကီၤလၤဝါကုၢ်ထီၣ်စၢၤပှၤလံ, ယိၤတၢ်ကစီၣ်ကုၢ်ထီၣ်စၢၤပှၤလံ, ပဝဲဒၣ်ပအိၣ်လၢထံပူၤကီၢ်ပူၤမၤမ့ၢ်သ့, ကုၢ်ထီၣ်စၢၤအခံမ့ၢ်အါစ့ဖိ, အဝဲဒၣ်အံၤမ့ၢ် ဟီၣ်ခိၣ်ဒီဘ့ၣ်ဒီး အတယၢၢ်ကအိၣ်ဒၣ်ဝဲလၢကီၢ်အ့ရှၢပူၤလၢယိၤကီၢ်န့ၣ်, လၢကီၢ်ပယီၤမ့ၢ်ဂ့ၤန့ၣ် ပှၤကသ့ၣ်ညါအါထီၣ်ဒၣ်ဝဲ အတၢ်ကူၣ်လံၣ်မးတစဲးဖိ ပမ့ၢ်တဲလိၤလိၤန့ၣ်နီၤ. ဒီပုၢ်ဝဲၢ်ဧၢ, နအိၣ်လၢကီၢ်လါမ့ၢ်ဂ့ၤ လၢထံဆၢကီၢ်ဆၢမ့ၢ်ဂ့ၤ, ပာ်တအၢတနါတဂ့ၤနီၤ, တၢ်တခါအံၤပမၤဖျါထီၣ်မ့ၢ်အါ မၤဖျါထီၣ်မ့ၢ်အါအါတခီ, ဒီးယတၢ်ကစီၣ်တခါအံၤန့ၣ် သုမ့ၢ်ကွၢ်ဘၣ်ဒီး share မ့ၢ်အါ ဘၣ်ဃးမ့ၢ် online အဖီၣ်ဝဲဒၣ် ပှၤလၢအပှ့ၤဟံၣ်ပှ့ၤဃီ အိၣ်ဝဲလၢကီၢ်ပယီၤပူၤတသ့တဘၣ် ဟဲပှ့ၤဟံၣ်ပှ့ၤဃီလၢယိၤကီၢ်ပူၤ အဝဲဖီၣ်ဝဲဘၣ်ဆၣ်အဖိမုၣ်ဒီးဖိခွါန့ၣ် ကဲဝဲဒၣ်တထ့ ပှၤမၤလဲၢ်မၤဆါဟံၣ်လၢဝ့ၢ်ဘီကီၢ်ပူၤ. ပာ်ဖျါထီၣ်မ့ၢ်အါ Okay နီၤ တၢ်ကစီၣ်ဒီးပှဲၤဝဲဒ်အံၤဒီး ယတဲဒၣ်ဒီးမၤသး အစ့ၢ်ခီၣ်တစဲးဖိဒီး အမ့ၢ်ဒၣ်လၢတၢ်ကစီၣ်အသကွီၢ်ပူၤလီၤ. ယိၤတၢ်ကစီၣ်န့ၣ် တပျ့ၤဝဲဒၣ်န့ၣ် တဲဘၣ်နၤရၤနီတမံၤယတဲဒံး, တဲဝဲဒၣ်ဆါဆါဘျါဘျါအါနီတမံၤယတဲဒံး, အဃိသတးန့ၣ် ဒီပုၢ်ဝဲၢ်ကညီဖိသ့ၣ်တဖၣ် ပဘၣ်ကၠီၣ်မဲာ်ကၠီၣ်နါလံ ဒီပုၢ်ဝဲၢ်ပယီၤမ့ၢ်ဂ့ၤနီၤ လၢအဘၣ်တၢ်ဆီၣ်တံၢ်မၤနၢၤ ဘၣ်ကၠီၣ်မဲာ်ကၠီၣ်နါ, လီၤလၢတၢ်ကစီၣ်မ့ၢ်အါ လီၤလၢ TikTok ပူၤ လီၤလၢ Facebook ပူၤ, သနာ်က့ဒီး Facebook လၢကီၢ်ပယီၤဒီး မ့ၢ်အီၤလဲၣ် ပံးဝဲလံနီၤ, ပံးဝဲလံ ဘၣ်ဆၣ်သနာ်က့ အကျိၤအကျဲလၢကၢ်ဃၢၤအိၣ်ဒံး ပှၤလၢအဟဲတိဘၣ် ခီန့ၣ်စၢၤလၢယိၤကီၢ် လၢကီၢ်ဆၢသ့ၣ်တဖၣ်န့ၣ် အိးဖျါထီၣ်ခံမ့ၢ်နုာ်, အဝဲန့ၣ် ပှၤအါဂၤကသ့ၣ်ညါဒၣ်ဝဲအတၢ်အၢတၢ်သီတခါအံၤဒီး တၢ်ဂုာ်ကဲဒိၣ်ကဲထီတခါအံၤ ဒီးကဲထီၣ်တၢ်သံကွၢ်လၢယဂီၢ်က့ၤ ပှၤအၢပှၤသီပၢဆူၣ်ပၢစိးတၢ်တမီၢ်အံၤ ဟဲကဲန့ၢ်ဘၣ် ပှၤဟ့ၣ်ကူၣ်ဟ့ၣ်ဖးစီၤပၤအပှၤလုၢ်ဖိန့ၣ် တၢ်တခါန့ၣ် အတကြၢးနီတစဲးဘၣ်နီၢ်ကီၢ်န့ၣ်, မ့ၢ်အမၤသ့ခီဖျိဒ်လဲၣ်ဘၣ်ဒီး လၢညါန့ၣ် အဝဲကဟဲမၤလိဘၣ်တၢ်လၢယိၤကီၢ်သ့ၣ်ပာ်လီၤပှၤတဂၤအံၤ, အဃိသတးန့ၣ် တၢ်ရ့လိာ်မုာ်လိာ်ဒီးပအိၣ်ဘၣ်ဖုး လၢသုးလၢသံၣ်အပတီၢ် ပတဲတဘၣ်က့ဘၣ်နီၤ, တၢ်တခါန့ၣ် တသ့ၣ်ညါ background ခဲလၢာ်ခဲဆ့ဘၣ်. ဒီးစံးဘျုးဒီပုၢ်ဝဲၢ်ကိးဒံကိးဂၤဒဲး လၢဟ့ၣ်ဂံၢ်ဘါဒီးပိာ်ထွဲယၤလၢ YouTube channel ဘၣ်ဃးလၢတၢ်ကစီၣ်ဒီးတၢ်တဲဆ့ၣ်နီၤဖး, ဒ့ၣ်မုၢ်ကုကွံမၤထီၣ်ထီ တုၤလၢတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ကွၢ်ကဲအါန့ၣ်လီၤ. တၢ်ဘျုး.